ဟါလၢအဂ့ၤကိးဂၤဒဲးနီၤ. ခဲအံၤန့ၣ် ယကလဲၤဟးဝဲဒၣ်လၢ Sweden မ့ၢ်နီၤ. ယကလဲၤဟးဝဲဒၣ် weekend လီၤ, ခံသီသၢသီလီၤမ့ၢ်နီၤ. အဃိန့ၣ် ယအိၣ်ခိးဝဲဒၣ်ကဘီယူၤလၢ Minneapolis ဖဲအံၤ, ယဘၣ်ဒိးထီၣ်ဝဲဒၣ်ကဘီယူၤန့ၣ်လၢဟါလီၤခီ 5 နၣ်ရံၣ် 24 မံးနံး, ဘျီကလဲၤတုၤဝဲဒၣ်လၢ Amsterdam လၢအဝဲန့ၣ် Netherlands န့ၣ် လၢဂီၤခီ 8 နၣ်ရံၣ် မံးနံး 40 ဖဲန့ၣ်န့ၣ် ယကဘၣ်ဒိးထီၣ်ကဒီးကဘီယူၤ ဆူညါတဘ့ၣ်လၢကလဲၤယူၤလၢ Sweden န့ၣ် လၢဂီၤခီ 9 နၣ်ရံၣ် မံးနံး 50 ဖဲန့ၣ်, ဒီးကလဲၤတုၤဝဲဒၣ်လၢ Sweden န့ၣ် 11 နၣ်ရံၣ် အမံးနံး 10 နီၤ. အဃိန့ၣ် ယဟးထီၣ်ခဲအံၤန့ၣ် Thursday, ယကလဲၤတုၤဝဲဒၣ်လၢ Sweden လၢ Friday 11 နၣ်ရံၣ် အမံးနံး 20 ထဲန့ၣ်မ့ၢ်နီၤ. အဃိန့ၣ် ယကလဲၤဝဲဒၣ်န့ၣ်နီၤ Sweden န့ၣ် အဝ့ၢ်ခိၣ်န့ၣ်မ့ၢ်ဝဲဒၣ် Stockholm မ့ၢ်နီၤ. ဘၣ်ဆၣ်ဒီးယတလဲၤဟးဝဲဒၣ်လၢ Stockholm ဘၣ်. ယလဲၤဟးအိၣ်ကိးဝဲဒၣ် အဝဲန့ၣ် နီၢ် Helen အဝဲအိၣ်ဝဲဒၣ်လၢ Falkenberg နီၤ, Falkenberg ဖဲန့ၣ် အအိၣ်စီၤစိၤဒီးဝ့ၢ်လၢယကလဲၤကၠီလီၤကဘီယူၤကလဲၤဝဲန့ၣ်န့ၣ် Gothenburg နီၤ, ကအိၣ်စီၤစိၤဝဲဒၣ်လၢဒီးလ့မံအူကျဲန့ၣ် တနၣ်ရံၣ်ဘျဲၣ်ဖိမ့ၢ်နီၤ. အဃိန့ၣ် Gothenburg န့ၣ် အကဲဒၣ်ဝ့ၢ် medium size မ့ၢ်နီၤ, စံးတၢ်န့ၣ် population အိၣ်ဝဲဒၣ် 579,000 ဘျဲၣ်ထဲန့ၣ်, ဒီးဝ့ၢ်တဖျၢၣ်န့ၣ် အဃံလၤအမံၤဒိၣ်လၢပှၤလဲၤဟးလိာ်ကွဲသ့ၣ် အကဲဝဲဒၣ်ဒ်သိး archipelago ဒ်သိးအိၣ်ဝဲဒၣ်ဒီးကိးဆံးဆံးဖိသ့ၣ်တဖၣ်ဒီး ဝ့ၢ်ဝဲအံၤန့ၣ် အမံၤဒိၣ်စ့ၢ်ကီးဝဲဒၣ်လၢအမ့ၢ်ဝဲဒၣ် ဝ့ၢ်လၢအအိၣ်ဒီးကဘီသန့ဖးဒိၣ်ကတၢၢ်လၢ Scandinavia ဖဲန့ၣ်နီၤ, ဒီး ဝ့ၢ်ဖဲန့ၣ်န့ၣ် တဲဒၣ် seafood နီၤ, seafood အိၣ်အါစ့ၢ်ကီး ဒ်အမ့ၢ်ဝဲဒၣ် အဝဲန့ၣ် port city အသိးအဃိန့ၣ် ယဘၣ်သးလဲၤအီၣ်ဆါကွၢ် seafood နီၤ, seafood is my favorite မ့ၢ်နီၤ, ယကြိုက်ဝဲဒၣ် seafood စ့ၢ်ကီးလီၤမ့ၢ်နီၤ. အဃိန့ၣ် ယမ့ၢ်လဲၤတုၤဝဲဒၣ်လၢ Gothenburg န့ၣ် ယကဘၣ်ဒိးဝဲဒၣ် လ့ၣ်မံအူမ့ၢ်နီၤ, လၢ ကဘီယူၤသန့ လ့ၣ်မံအူတမ့ၢ်ဘၣ် bus လၢကဘီယူၤသန့တုၤဝဲဒၣ်လၢ center အဝဲန့ၣ် station ဖဲန့ၣ်မ့ၢ်နီၤ. အဃိသတးန့ၣ် ယဟးတဂၤလီၤ, ယဟးတဂၤလီၤ, ယဘၣ်သးဟးတဂၤမ့ၢ် ယၤန့ၣ် ယစံးအိၣ်ဝဲဒၣ်လၢယဟးမုာ်တဂၤလီၤ. အဃိသတးန့ၣ် ယဖိသ့ၣ်တဖၣ်န့ၣ် အ vacation အိၣ်ဘၣ်စၢၤလၢတၢ်ကိၢ်ခါ ယတဲအဝဲသ့ၣ်တၢ်ကိၢ်ခါန့ၣ်နီၤ, အဝဲန့ၣ် ပကဟး vacation လၢအကၠိမ့ၢ်ပျၢ်မ့ၢ်နီၤ. ခဲအံၤဒ်န့ၣ် ယဟးဝဲဒၣ်တဂၤလီၤ. ဒီး အဝဲန့ၣ် ယသူၣ်ပိၢ်သးဝးမ့ၢ်နီၤ, ကလဲၤကွၢ်စၢၤဝဲ အဝဲန့ၣ် Sweden အပျီၤဝဲဒၣ်ဆံးဒိၣ်လဲၣ်နီၤ, အပျီၤဒ်ပသ့ၣ်ညါလံမ့ၢ်နီၤ, ဒီးကလဲၤထံၣ်ဘၣ်စ့ၢ်ကီးသမူသကိးအဃိန့ၣ် သုအိၣ်ခိးကွၢ်နီၤ, အဝဲန့ၣ် ယကပာ်ထီၣ်န့ၢ်ဝဲဒၣ်သု တၢ်ဂီၤသ့ၣ် video သ့ၣ်တဖၣ်နီၤ, သုမ့ၢ်တလဲၤတုၤဘၣ်နာ်က့ သုထံၣ်ဘၣ်စ့ၢ်မ့ၢ်ဧါ, လၢခံသုမ့ၢ်လဲၤတုၤဘၣ်ဒီး အဝဲန့ၣ် သုကသ့ၣ်ညါတၢ်လီၢ်တၢ်ကျဲသ့ၣ် အမုာ်ဆံးဒိၣ်လဲၣ်မ့ၢ်နီၤ.